ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ်သီ 30, 2022, ဒီးပကမၤလိသကိးလံာ်ဝံယံးရမံယၤ အဆၢဒိၣ် 30 အဆၢဖိ 1 ပတုၤလၢ 24 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နမ့ၢ်တၢ်ဘျုးတၢ်ဖှိၣ်ကစၢ်, နမ့ၢ်တၢ်လီၤထူလီၤယိာ်ကစၢ်, တၢ်အဲၣ်တၢ်ကွံကစၢ်, တၢ်အုၣ်က့ၤခီၣ်က့ၤကစၢ်, တၢ်စိတၢ်ကမီၤကစၢ်လီၤ. လၢတၢ်န့ၣ်အဃိ ပဘူၣ်ထီၣ်ဘါထီၣ်နၤ, ပစံးထီၣ်ပတြၢၤနၤ, ပမၤလၤမၤကပီၤနၤ, ဒီးပမုာ်သူၣ်မုာ်သးဘၣ်ပှၤလၢနပူၤအဃိသတးဒီးတၢ်ဘျုးလီၤ. ဒီးအကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ ဒ်နဆှၢပှၤနဆိၣ်ဂ့ၤပှၤ လၢနံၤဧိၤသီဧိၤသ့ၣ်တဖၣ်အပူၤအသိး အကတီၢ်ဒီးနၣ်ရံၣ်စ့ၢ်ကီး ကစၢ်ကအိၣ်ဒီးပှၤ ကတိၤတၢ်ဒီးပှၤ, ကသိၣ်လိပှၤ, ကနဲၣ်လိပှၤ, ကပၢဆှၢပှၤ, တမ့ၢ်ထဲလၢတကတီၢ်အံၤဘၣ်, လၢပကတၢ်အိၣ်မူကဘၣ်လီၢ်ဘၣ်စးဒီးကစၢ်ယွၤ, တဘိယူၢ်ဃီကသ့ဒၣ်ဝဲ ခီဖျိပတၢ်မၤလိကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီခဲလၢာ်အပူၤ နစိကမီၤနတၢ်အဲၣ်တၢ်ကွံကဆှၢအဝဲသ့ၣ်တဖၣ်ဒီးကမၤနၢၤကွံာ် ကဲမ့ၢ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်ခဲလၢာ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဝံယံးရမံယၤ အဆၢဒိၣ် 30 အဆၢဖိ 1 ပတုၤလၢ 24 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ်စံးဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤတဖၣ် ဒီးအပှၤဂီၢ်မုၢ်လီၤ. အဝဲဟ့ၣ်တ့ၢ်ဃာ်ဝဲအခိၣ်တီထဲတခါဧိၤလီၤ. ကစၢ်ယွၤအတၢ်အၢၣ်လီၤအီလီၤတဖၣ် ဒီးအပှၤဂီၢ်မုၢ်အံၤန့ၣ်လီၤ. လၢအဲကလံးကျိာ်န့ၣ် တဲဒၣ်လၢ The restoration of Israel and Judah declared အခီပညီန့ၣ် ကစၢ်ယွၤကမၤဘၣ်လီၢ်ဘၣ်စးက့ၤ ကစၢ်ယွၤကမၤလၢ က restore က့ၤအဝဲသ့ၣ်တဖၣ် ကမၤလၢမၤပှဲၤက့ၤအံၣ်စရ့လးဒီးယူဒၤ, ဒီးအဝဲန့ၣ်န့ၣ် ဘၣ်တၢ်ပာ်ဖျါထီၣ်အံၤန့ၣ်လီၤ. ပဝဲပမၤလိသကိးအီၤန့ၣ် ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ယွၤမၤကၢ်ကွံာ် ယိာ်ဘိနီၢ်, အနီၢ်နီၢ်န့ၣ် နီၢ်ယိာ်ဘိလီၤ. ဘၣ်ဃးလၢန့ၣ်ဒီး ဒ်ထါဖျၢၣ်ကမုာ်အသိးန့ၣ်ဒီး ယွၤမၤကၢ်ကွံာ် ယိာ်ဘိနီၢ် နုၢ်စီ သးခု ပတြၢၤသီၣ်အံၤန့ၣ်လီၤ. အခီပညီန့ၣ် လၢစီၤလိၤစီၤပၤအနုၢ်အစီၤပူၤန့ၣ် ကဘီဂ့ၤထီၣ်က့ၤကသးခု ဒီးတၢ်စံးထီၣ်ပတြၢၤအသီၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်အံၤန့ၣ်လီၤ. ယွၤမၤကၢ်ကွံာ် ယိာ်ဘိနီၢ် နုၢ်စီသးခု ပတြၢၤထီၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 8, 9 ဒီး 18, 19 လီၤ. အဆၢဖိ 8, 9 န့ၣ်စံးဝဲဒၣ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, လၢမုၢ်တနံၤန့ၣ် တၢ်ကမၤအသးလၢယကမၤကၢ်ကွံာ်အနီၢ်ယိာ်ဘိလၢအကိၣ်လိၤ, အဝဲပှၤအံၣ်စရ့လးဖိသ့ၣ်တဖၣ်အနီၢ်ယိာ်ဘိန့ၣ် ကစၢ်ယွၤကမၤကၢ်ကွံာ်လီၤ. ဒီးယကမၤတဲာ်ကွံာ် နပျံၤစၢဃာ် ဒီးပှၤတခီဘီမုၢ်ဖိတဒုးမၤလၢာ်အီၤလၢအတၢ်ဘၣ်. မ့ၢ်အကမၤကစၢ်ယွၤအတၢ်, ဒီးအစီၤပၤစီၤဒၤဝံးအတၢ်, လၢယဒုးဂဲၤဆၢထၢၣ်လၢအလီၢ်လီၤ. အခီပညီန့ၣ်န့ၣ် စီၤပၤစီၤဒၤဝံးအလီၢ်န့ၣ် ယွၤကဒုးဂဲၤဆၢထၢၣ်က့ၤစီၤပၤ, ဒီးကမၤဝဲဒၣ်စီၤပၤအသီတဂၤအတၢ်အံၤန့ၣ်လီၤ. အဆၢဖိ 18, 19 န့ၣ်စံးဝဲဒၣ်, ယွၤစံးဒ်အံၤ, ကွၢ်ကွၢ်, ယကဟဲက့ၤစိာ်ယၤကိာ်အဒဲလၢတၢ်ကဲကုၢ်အပူၤ, ဒီးယကသးကညီၤအအိၣ်အဆိးအလီၢ်, ဒီးပှၤကတ့က့ၤဝ့ၢ်န့ၣ် လၢအပူၤဒၣ်ဝဲအဖီခိၣ်, ဒီးပှၤကအိၣ်ကဆိးလၢနုၢ်ဧိၤစီၤဧိၤအပူၤ ဒ်တၢ်စံၣ်ညီၣ်အသိးလီၤ. ဒ်ကစၢ်ယွၤ အခီပညီန့ၣ် မုၢ်လၢ်လၢအကမၤတိာ်ပာ်လၢအကမၤဝဲအသိးလီၤ. ဒီးတၢ်စံးထီၣ်ပတြၢၤ ဒီးတၢ်သးခုအသီၣ်ကသီၣ်ထီၣ်လၢအပူၤလီၤ. ဒီးယကမၤအါထီၣ်အီၤ, ဒီးတအိၣ်စှၤဂၤဘၣ်. ယကမၤလၤကပီၤအီၤ, ဒီးပှၤတမၤတရီတပါဘၣ်အီၤဘၣ်. အဖိအလံၤကအိၣ်ဒ်လၢပျၢၤလၢထံအသိးန့ၣ်, ဒီးအတၢ်အိၣ်ဖှိၣ်ကအိၣ်ဂၢၢ်ဆိးကျၢၤလၢယမဲာ်ညါ, ဒီးယကအိၣ်သကိးကယဲၢ်ပှၤလၢအမၤအၢအီၤလီၤ. အဃိသတးန့ၣ် ကစၢ်ယွၤကစံၣ်ညီၣ် က့ၤပှၤလၢအမၢကၢကုာ်အီၤတဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ကစၢ်ယွၤကမၤဘျါက့ၤအဝဲသ့ၣ်တဖၣ်လီၤ. အဆၢဖိ 10 န့ၣ် အဂ့ၢ်ဒ်အံၤ, ယကဒုးအိၣ်ဆူၣ်မၤကဲနၤ, ဒီးယကမၤဘျါက့ၤနပူၤလီၤ. ယွၤစံးဝဲဒၣ် အဂ့ၢ်ဒ်အံၤ, ပှၤကိးနၤလၢပှၤဘၣ်တၢ်ဟီထီၣ်ကွံာ်အီၤလၢစုယိာ်, လၢပှၤတဃုဘၣ်အီၤနီတဂၤဘၣ်. အခီပညီန့ၣ်န့ၣ် တဘျီဒုဒီးအဝဲသ့ၣ်တဖၣ်န့ၣ် ဘၣ်ဆူးဘၣ်ဆါ ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်ဒီး ကစၢ်ယွၤကမၤဘျါက့ၤအဝဲသ့ၣ်တဖၣ်လီၤ. ကစၢ်ယွၤကမၤဘျါက့ၤအဝဲသ့ၣ်တဖၣ်လၢအနီၢ်ခိ လၢအတူၢ်ဘၣ်ခီၣ်ဘၣ်တၢ်သ့ၣ်တဖၣ်, တၢ်လၢပဘျါက့ၤန့ၣ်န့ၣ် အဝဲန့ၣ်ပဘျါက့ၤလၢနီၢ်ခိ physically န့ၣ်နီၤ, အခီပညီန့ၣ်န့ၣ် တၢ်ဆူးတၢ်ဆါ ခဲအံၤမ့ၢ်ဘၣ်ပှၤဒီးပလီၤဘှံးလီၤဘှါ တၢ်သ့ၣ်တဖၣ် ပဘျါက့ၤလၢနီၢ်သး mentally, emotionally, တၢ်သးခုတအိၣ်, တၢ်သူၣ်ဖှံသးညီတအိၣ်, အဝဲဆၢန့ၣ်န့ၣ် ပဆါလၢသူၣ်လၢသး ဒီးအဝဲန့ၣ် ပကဘျါက့ၤ ဒီးပကပှဲၤက့ၤဒီးတၢ်သူၣ်ခုသးခု, တၢ်သူၣ်ဆူၣ်သးဆူၣ် ဒီးသူၣ်ဂ့ၤပသးသ့ၣ်တဖၣ်အံၤ ကဘၣ်လီၤဘၣ်စးက့ၤဝဲလီၤ. ဒီးပဘျါက့ၤလၢပသူၣ်ဂ့ၤသးကျိၤ ပ spirituality, ပှၤတနီၤနီၤန့ၣ် နီၢ်ခိဒီးအိၣ်ဆူၣ်အိၣ်ချ့လီၤ. အသူၣ်အသးစ့ၢ်ကီးန့ၣ်ဒီး အခီပညီန့ၣ် ဘၣ်လီၤဘၣ်စး, တၢ်သူၣ်ခုသးခု သူၣ်ဘၣ်စး, တၢ်သ့ၣ်ညါထူသ့ၣ်ညါယွၤတအိၣ်, အဝဲ spiritual healing ဆၢန့ၣ် ကဘၣ်အိၣ်လၢကသ့ၣ်ညါက့ၤကစၢ်ယွၤ တၢ်မ့ၢ်တၢ်တီ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိး အကျဲသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်န့ၣ် တၢ်လီၤဘၣ်လၢတၢ်မၢကၢကုာ်အလီၢ်ဝံၤန့ၣ်ဒီး ပလိၣ်ဘၣ်က့ၤတၢ်မၤဘျါက့ၤပှၤလၢလၢပှဲၤပှဲၤ ဒီးပကန့ၢ်ဘၣ်က့ၤ တၢ်ထူၣ်ဖျဲးလၢကစၢ်ယွၤအပူၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် တၢ်အၢတၢ်ပျံၤတၢ်ကနိး ယွၤကမၤကၢ်ကွံာ်နီၣ်ယိးအံၤန့ၣ်လီၤ. အခီပညီန့ၣ်န့ၣ် အဆၢဖိ 1 ပလၢ 11 လီၤ. တၢ်အၢတၢ်သီ တၢ်ပျံၤတၢ်ဖုး တၢ်ကနိးကစံၣ်ဆၢန့ၣ် ကစၢ်ယွၤကမၤကၢ်ကွံာ်နီၣ်ယိးဘိဝဲအံၤန့ၣ်လီၤ. အဆၢဖိ 1 ပလၢ 11 လီၤ. အဆၢဖိ 1 ပလၢ 11 န့ၣ် စံးဝဲဒၣ်, တၢ်ကတိၤလၢအဟဲစံးစီၤယံးရမံယၤလၢယွၤစံးဝဲဒၣ်, ယွၤအံၣ်စရ့လးအကစၢ်စံးအံၤ, ဒီးစံးဝဲဒၣ်, ကယဲၢ်တၢ်ကတိၤလၢယကတိၤတ့ၢ်ဒီးနၤခဲလၢာ်န့ၣ် ကွဲးလၢလံာ်ပူၤတက့ၢ်. အဂ့ၢ်ဒ်အံၤ, ကွၢ်ကွၢ်, မုၢ်နံၤတဖၣ်ကဟဲဝဲ, ဒီးယကဒုးဟဲက့ၤကဒါက့ၤပှၤလဲၤကဲကုၢ် ယပှၤဂီၢ်မုၢ်အံၣ်စရ့လးဒီးယူဒၤ, ယွၤစံးဝဲဒၣ်, ဒီးယကဒုးဟဲက့ၤအီၤဆူကီၢ်တဘ့ၣ်လၢယဟ့ၣ်အီၤလၢအပၢ်တဖၣ် ကန့ၢ်သါအီၤအဂီၢ်လီၤ. အဝဲ restoration လီၤ. ခီပညီကစၢ်ယွၤကဟ့ၣ်သါက့ၤ တၢ်လၢအလီၤမၢ်သ့ၣ်တဖၣ်, ကီၢ်လၢအလီၤမၢ်, တၢ်အိၣ်မူလၢအလီၤမၢ်, တၢ်ဆိၣ်ဂ့ၤဆိၣ်ဝါလၢအလီၤမၢ်သ့ၣ်တဖၣ်အံၤန့ၣ်လီၤ. အအံၤမ့ၢ်တၢ်ကတိၤလၢယွၤကတိၤဝဲ လၢအံၣ်စရ့လးအဂ့ၢ် လၢယူဒၤအဂ့ၢ်လီၤ. အဆၢဖိ 5 န့ၣ် မ့ၢ်မးယွၤစံးဝဲဒၣ်, တၢ်မၤကနိးအသိးန့ၣ် ပနၢ်ဟူလံ, တၢ်ပျံၤအိၣ်ဝဲ, တၢ်ဃူတၢ်ဖိးတအိၣ်ဘၣ်. တ့ကွၢ်တၢ်ဒီးထံၣ်ဘၣ်လၢပှၤပိာ်ခွါဘၣ်ဟုးစါစ့ၢ်ကီးတက့ၢ်. အခီပညီန့ၣ် ဒ်ပိာ်မုၣ်လၢအဘၣ်ဟုးစါအသိးန့ၣ် ပှၤပိာ်ခွါန့ၣ်ပျံၤတၢ်ဖုးတၢ်, ဒ်န့ၣ်စ့ၢ် ပှၤပိာ်ခွါဘၣ်ဟုးစါစ့ၢ်ကီးတက့ၢ်. ယထံၣ်ဘၣ်ပှၤပိာ်ခွါကိးဂၤဒဲးအိၣ်ဝဲဒီးအစုလၢအယီၢ်ဒ့လိၤဒ့, အခီပညီန့ၣ်န့ၣ် ပိာ်မုၣ်ဟုးမုၢ်ဆါတဘျီဒီးဆီၣ်လီၤက့ၤအယီၢ်ဒ့အဟၢဖၢဒီး ပှၤပိာ်ခွါယဲစ့ၢ်ကီးန့ၣ် အသူၣ်ဟးဂီၤအသးဟးဂီၤဒ်န့ၣ်စ့ၢ်ကီးန့ၣ်လီၤ. အစုလၢအယီၢ်ဒ့အလိၤဒ်ပိာ်မုၣ်ဘူၣ်ဆါအသိးန့ၣ် ဒီးကယဲၢ်ပှၤအမဲာ်လီၤဝါန့ၣ် မ့ၢ်ဘၣ်မနုၤလဲၣ်. အခီပညီန့ၣ် တၢ်ကီတၢ်ခဲ တၢ်တမုာ်တံာ်တာ် ပမဲာ်လီၤဘှါ ပသးလီၤဘှါ, ပမဲာ်လီၤဝါ ပသးလီၤဘှါအါလၢ်, တၢ်လၢမုၢ်တနံၤမ့ၢ်တၢ်အဒိၣ်လီၤ. တၢ်ဒ်န့ၣ်အသိးတအိၣ်ဘၣ်. မ့ၢ်ယၤကိာ်အတၢ်ကိၢ်တၢ်ဂီၤအကတီၢ်လီၤ. ဘၣ်ဆၣ်ဒီးတၢ်အုၣ်က့ၤခီၣ်က့ၤအီၤလၢအပူၤလီၤ. အခီပညီန့ၣ် လၢကစၢ်ယွၤ အစိအကမီၤအပူၤန့ၣ် တၢ်လီၤဘှံးလီၤဘှါ တၢ်ဆူးတၢ်ဆါယဲန့ၣ် ကစၢ်ယွၤကမၤဘျါက့ၤလီၤ. တၢ်သုးမုၢ်ဂီၢ်မုၢ်ဒံး တၢ်ကလုၢ်ထူန့ၣ် ပဖးဝံၤလံ အဆၢဖိ 8, 9 န့ၣ် ဒီးပကဖးလၢအဆၢဖိ 10, မၤသးဒ်န့ၣ်ဒီး နဲဒၣ်ယခ့ယပှၤယၤကိာ်ဧၢ, ပျံၤတၢ်တဂ့ၤ, ယွၤစံးဝဲဒၣ်, ဒီးဘၣ်ယိၣ်တၢ်တဂ့ၤ အံၣ်စရ့လးဧၢ, အဂ့ၢ်ဒ်အံၤ, ကွၢ်ကွၢ်, ယကဟ့ၣ်ခီၣ်က့ၤနၤလၢအယံၤ, ဒီးနချံနသၣ်လၢအကဲကုၢ်အကီၢ်ပူၤ, ဒီးယၤကိာ်ကဟဲက့ၤကဒါက့ၤ, ဒီးကအိၣ်ဘှံး, ဒီးကအိၣ်မုာ်, ဒီးတမၤပျံၤဘၣ်အီၤနီတဂၤဘၣ်. အဂ့ၢ်ဒ်အံၤ, ယအိၣ်ဒီးနၤဒ်သိးယကအုၣ်က့ၤခီၣ်က့ၤနၤလီၤ. ယွၤစံးဝဲဒၣ်, ယကမၤလၢာ်ကွံာ် ကယဲၢ်ပှၤ ကလုာ် ဖဲယမၤလီၤပြံလီၤပြါနၤလၢအကျါဘၣ်ဆၣ်ဒီး ယတမၤလၢာ်ကွံာ်ဘၣ်နၤဘၣ်. ခီပညီန့ၣ် ပှၤလၢပဘၣ်လဲၤကဲကုၢ်ဒီးပအိၣ်လီၤပြံလီၤပြါယဲန့ၣ် ကစၢ်ယွၤကမၤလၢာ်ကွံာ်အီၤဒီး ပှၤလၢအဘၣ်ကဲကုၢ်သ့ၣ်တဖၣ်န့ၣ် ကစၢ်ယွၤတမၤလီၤပြံလီၤပြါဘၣ်အီၤဘၣ်အံၤန့ၣ်လီၤ. ဘၣ်ဆၣ်ဒီးယတမၤလၢာ်ကွံာ်နၤဘၣ်. မ့မ့ၢ်ယကသိၣ်ဃီၣ်နၤဒ်တၢ်တီတၢ်လိၤအသိးန့ၣ်လီၤ. အဂ့ၢ်ဒ်အံၤ, ယတပာ်ဘၣ်နၤလၢတၢ်ဒဲးဘးတအိၣ်ဘၣ်န့ၣ်ဘၣ်. အခီပညီ မ့ၢ်လၢတၢ်ဒဲးဘးအဃိသတးဒီး အခီဘၣ်တူၢ်ဘၣ်ကစၢ်ယွၤကသိၣ်က့ၤသီက့ၤ, ဒီးကစၢ်ယွၤကသိၣ်ဃီၣ် ကစၢ်ယွၤကအုၣ်က့ၤခီၣ်က့ၤတၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဒဲးဘးဒိၣ်အၢ နးဆါလီၤ ယွၤဒုးဆူၣ်ကဲဘျါပူၤလီၢ်အံၤန့ၣ်လီၤ. အခီပညီန့ၣ် ဒဲးဘးအဃိသတးန့ၣ်ဒီး အဝဲသ့ၣ်န့ၣ် ဘၣ်တူၢ်ဝဲဒၣ်တၢ်နးတၢ်ဖှီၣ်တၢ်ဆူးတၢ်ဆါယဲန့ၣ် ကစၢ်ယွၤ ကဒုးဆူၣ်ကဒုးကဲဒီးကဒုးဘျါက့ၤအပူၤလီၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 12 ပလၢ 17 လီၤ. အဂ့ၢ်ဒ်အံၤ, ယွၤစံးဝဲဒၣ်, နပူၤလီၢ်ဘျါတသ့ဘၣ်. နတၢ်ဆါအလီၢ်န့ၣ်ဆါနးမးလီၤ. ပှၤဘှီက့ၤနတၢ်ဆါတအိၣ်ဘၣ် ကသံၣ်ကသီန့ၣ် ပှၤတဟ့ၣ်ဘၣ်နၤဘၣ်. အခီပညီန့ၣ် တၢ်ဆူးတၢ်ဆါမုၢ်မဆါတနံၤအံၤ ဘၣ်ပှၤယဲန့ၣ် ကသံၣ်ကသီယဲန့ၣ်န့ၣ် အခီပညီ ပှၤဟ့ၣ်ပှၤတသ့ ပှၤဟ့ၣ်ပှၤတဘၣ်နီၤ. ကယဲၢ်ပှၤလၢအဲၣ်နၤခဲလၢာ်န့ၣ် သးပ့ၤနီၣ်နၤလံ, တဃုဘၣ်နၤဘၣ်. အဂ့ၢ်ဒ်အံၤ, ယဆဲးနၤလၢ တၢ်အဒုၣ်ဒါတၢ်ဆဲး လၢပှၤတသးကညီၤဘၣ်တၢ်ဘၣ်အတၢ်သိၣ်ဃီၣ်, လၢနတၢ်ဒိၣ်အၢအဃိ, လၢနတၢ်အၢဒိၣ်အဃိ, လၢနတၢ်ဒဲးဘးအါထီၣ်အဃိန့ၣ်လီၤ. အဃိသတးန့ၣ်ဒီး တၢ်ဆူးတၢ်ဆါလၢအဘၣ်ပှၤယဲန့ၣ်န့ၣ် တၢ်လီၤဘှံးလီၤဘှါ တၢ်သူၣ်လီၤဘှံးသးလီၤတီၤယဲန့ၣ် အဝဲယဲန့ၣ် မ့ၢ်လၢတၢ်ဒဲးဘးလၢပမၤကမၣ်ကစၢ်ယွၤအဃိသတး ကစၢ်ယွၤဆဲးပှၤန့ၣ်လီၤ. ဖဲအံၤန့ၣ်တဲဒၣ်လၢ ကစၢ်ယွၤဆဲးပှၤ ဒုၣ်ဒါအတၢ်ဆဲး, အဃိသတးန့ၣ် နဟီၣ်လၢနပူၤလီၢ်အဃိန့ၣ် အဝဲအဆၢဖိ 15 တၢ်ဒဲးဘးအါအဃိလီၤ. အဆၢဖိ 15 နဟီၣ်လၢနပူၤလီၢ်အဃိန့ၣ် မ့ၢ်ဘၣ်မနုၤလဲၣ်, နဆိးကဲၤဘျါတသ့ဘၣ်. ယမၤနၤလၢတၢ်န့ၣ်တဖၣ် နတၢ်အၢဒိၣ်အဃိ ဒီးနတၢ်ဒဲးဘးအါထီၣ်အဃိန့ၣ်လီၤ. ဘၣ်ဆၣ်ဒီး ကယဲၢ်ပှၤလၢအအီၣ်နၤခဲလၢာ်န့ၣ် တၢ်ကအီၣ်အီၤလီၤ. ကယဲၢ်နဒုၣ်ဒါကိးဂၤဒဲးန့ၣ် ကလဲၤကဲကုၢ်ဒီး ပှၤလၢအမၤန့ၢ်ဆူၣ်နတၢ်တဖၣ်န့ၣ် ကကဲထီၣ်တၢ်မၤန့ၢ်ဆူၣ်အီၤဒီး ကယဲၢ်ပှၤလၢအဂုာ်ဆူၣ်ပျီဆူၣ်နတၢ်ခဲလၢာ်န့ၣ် ယကပာ်လၢတၢ်ဂုာ်ဆူၣ်ပျီဆူၣ်အီၤလီၤ. အဃိသတးန့ၣ် ကစၢ်ယွၤကစံၣ်ညီၣ်က့ၤ ပဘျါက့ၤတသ့ဘၣ်. ဘၣ်ဆၣ်က့န့ၣ်ဒီး ဒ်သိးဒီးပကဘျါက့ၤအဂီၢ်န့ၣ်ဒီး ကစၢ်ယွၤကစံၣ်ညီၣ်က့ၤ ဒုၣ်ဒါသ့ၣ်တဖၣ်လၢအမၤနၢၤပှၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် တ့ဝ့ၢ်နုာ်စီၤတြၢၤယွၤဟဲ, အခီပညီန့ၣ်န့ၣ် ပှၤတဆဲန့ၣ် ကစၢ်ယွၤကမၤဘျါက့ၤ ကစၢ်ယွၤကဒုးမၤန့ၢ်မၤကဲဝဲသ့ၣ်တဖၣ်ဒီး အဝဲသ့ၣ်တဖၣ်ကတ့က့ၤအနုာ်အစီၤ အစီၤပၤအလီၢ်ဒီး ကစံးထီၣ်ပတြၢၤကစၢ်ယွၤဒီးကစၢ်ယွၤကဟဲဝဲလီၤ. စီၤပၤပၢ ယွၤမၤကူၣ်ဝဲအံၤန့ၣ်လီၤ. အဃိသတးန့ၣ်ဒီး ပဒိၣ်တဂၤကကဲထီၣ်လၢအကျါ စီၤပၤကပၢၤစီၤဒၤဝံးအချံအသၣ်, အဝဲယွၤကူၣ်, ယွၤမၤကူၣ်ဝဲအံၤန့ၣ်လီၤ. ကစၢ်ယွၤမၤဝဲ ကစၢ်ယွၤကူၣ်ဝဲ လၢတၢ်မၤကၢ်နီၣ်ယိၤဘိဝံၤအလီၢ်ခံန့ၣ်လီၤ. အဝဲသ့ၣ်တဖၣ်န့ၣ် ကဟဲက့ၤ ကတ့က့ၤဝ့ၢ်နုာ်စီၤဧိၤ, ဒီးအိၣ်ဒီးတၢ်သးခု, တၢ်စံးထီၣ်ပတြၢၤကစၢ်ယွၤလီၤ. ကစၢ်ယွၤကအိၣ်ထီၣ်လၢအကျါလၢအပၢတၢ်, ဒီးကစၢ်ယွၤကမၤဝံၤတၢ်လၢအတၢ်ကူၣ်ထီၣ်ဖးလီၤအပူၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်အဆၢဖိ 17, ပတုၤလၢအဆၢဖိ 24 န့ၣ်လီၤ. အဂ့ၢ်ဒ်အံၤ, ယကဒုးအိၣ်ဆူၣ်မၤကဲနၤ, အခီပညီ နတၢ်ဆါလၢနဘျါက့ၤတသ့န့ၣ်န့ၣ် ကစၢ်ယွၤကဒုးအိၣ်ဆူၣ်ကမၤကဲနၤ, ယကမၤဘျါက့ၤနပူၤလီၤ. ယွၤစံးဝဲဒၣ်, အဂ့ၢ်ဒ်အံၤ, ပှၤကိးနၤလၢပှၤဘၣ်တၢ်ဟီထီၣ်ကွံာ်အီၤစံယိၣ် လၢပှၤတဃုဘၣ်အီၤနီတဂၤဘၣ်. အခီပညီန့ၣ်န့ၣ် ပှၤဟးဂီၤဖိလၢ ပှၤတပာ်ဒိၣ်ပာ်ကဲနီတဂၤဘၣ်. အဆၢဖိ 18 န့ၣ် ယွၤစံးဒ်အံၤ, ကွၢ်ကွၢ်, ယကဟဲက့ၤစိာ်ယၤကိာ်အဒဲလၢတၢ်ကဲကုၢ်အပူၤ, ဒီးယကသးကညီၤအိၣ်ဆိးအလီၢ်, ဒီးပှၤကတ့က့ၤဝ့ၢ်န့ၣ်လၢအပူၤဒၣ်ဝဲအဖီခိၣ်, ဒီးပှၤကအိၣ်ကဆိးလၢနုာ်စီၤဧိၤအပူၤဒ်တၢ်စံၣ်ညီၣ်အသိးန့ၣ်လီၤ. တၢ်စံးထီၣ်ပတြၢၤဒီးတၢ်သးခုအသီၣ်ကသီၣ်ထီၣ်လၢအပူၤလီၤ. ဒီးယကမၤအါထီၣ်အီၤဒီးတအိၣ်စှၤဘၣ်, ဒီးယကမၤလၤကပီၤအီၤ, ဒီးပှၤတမၤတရီတပါအီၤဘၣ်, ဒီးအဖိအလံၤကအိၣ်ဒံးလၢပျၢၤလၢထံအသိးန့ၣ်, ဒ်အတၢ်အိၣ်ဖှိၣ်ကအိၣ်ဂၢၢ်ဆိးကျၢၤလၢယမဲာ်ညါ, ဒီးကအိၣ်သကိးကယဲၢ်ပှၤလၢအမၤအၢန့ၣ်လီၤ. ယကအိၣ်သကိးကယဲၢ်ပှၤလၢအမၤအၢန့ၣ်လီၤ. အဆၢဖိ 21 န့ၣ်န့ၣ်, ဒီးပဒိၣ်တဂၤကကဲထီၣ်လၢအကျါ, အဝဲန့ၣ်န့ၣ် commentary တနီၤတဲဒၣ်လၢပဒိၣ်တဂၤန့ၣ် အဝဲန့ၣ်မ့ၢ်ဒၣ် Messiah လီၤ. ပကစၢ်သးဘိယ့ၣ်ၡူးခရံာ်, ဒီးအပှၤပၢတၢ်တဂၤန့ၣ် ကဟဲလၢအသးကံၢ်ပူၤဒၣ်ဝဲလီၤ. အဃိသတးန့ၣ်ဒီး တၢ်သ့ၣ်ညါထူက့ၤ ပဒိၣ်တဂၤမ့ၢ်အိၣ်အဃိသတးန့ၣ် ထံဖိကီၢ်ဖိန့ၣ် ကသ့ၣ်ညါက့ၤတၢ်တီတၢ်လိၤန့ၣ်လီၤ. ဒီးကစၢ်သးဘိယ့ၣ်ၡူးခရံာ် ဝံယၡါယၤတဲအသိး တၢ်လီၤလးပှၤကူၣ်လိာ်ဒီးတၢ်ဆူးတၢ်ဆါ စိရိၤဃၣ်ဖၣ် တၢ်ဃူတၢ်ဖိးအပဒိၣ်, တၢ်ဃူတၢ်ဖိးအပဒိၣ်မ့ၢ်ပၢတၢ်အဃိသတးန့ၣ်န့ၣ်ဒီး ဒီးအပှၤပၢတၢ်တဂၤန့ၣ် ကဟဲလၢအသးကံၢ်ပူၤ, ဒီးယကဒုးသုးဘူးအသး, ဒီးကသုးဘူးအသးဆူယအိၣ်လီၤ. အခီပညီန့ၣ် ပှၤယဲန့ၣ်န့ၣ် ကစၢ်ယွၤ ကစၢ်သးဘိယ့ၣ်ၡူးခရံာ် ဟဲလီၤလၢပသိးပကျါ, ဒီးကစၢ်ယွၤန့ၣ် ကမၢက့ၤပှၤလၢပကသုးဘူးပသးဆူ ကစၢ်ခရံာ်အအိၣ်န့ၣ်လီၤ. အဂ့ၢ်ဒ်အံၤ, မ့ၢ်မတၤပာ်ဒၣ်အသးလၢအကသုးဘူးအသးဆူယအိၣ်တဂၤလဲၣ်. ယွၤစံးဒၣ်, မ့တမ့ၢ်လၢကစၢ်ယွၤဆှၢပှၤ လၢပကသုးဘူးက့ၤပသးဆူကစၢ်ယွၤအအိၣ်န့ၣ် ပသုးဘူးပသးတသ့ဘၣ်. တၢ်အၢတၢ်သီတၢ်ကီတၢ်ခဲယဲန့ၣ် အိၣ်တံၢ်မုၢ်တံၢ်တၢ်ပှၢ်အါမးအဃိသတးန့ၣ်ဒီး အိၣ်ဒၣ်ပကယံၤထီၣ်ဒီးကစၢ်ယွၤလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအသးဒၣ်ဝဲန့ၣ်န့ၣ် အဝဲန့ၣ်ဒုးသုးဘူးက့ၤပသးဆူကစၢ်ယွၤအအိၣ်အံၤန့ၣ်လီၤ. အဆၢဖိ 20, သုကကဲထီၣ်ယပှၤဂီၢ်မုၢ်, ယကဲထီၣ်သုကစၢ်လီၤ. ကွၢ်ကွၢ်, ကလံၤသဝံးဘၣ်ဃးဒီးယွၤလဲၤတၢ်ဆူၣ်ဆူၣ်ကလဲာ်, တၢ်လၢသးစီဆှံန့ၣ်န့ၣ် အဝဲန့ၣ်န့ၣ် ဖဲအသးဒၣ်ဝဲ မၤသးဒ်ကလံၤဖဲအသးဒၣ်ဝဲအူဝဲလီၤ. အဃိသတးန့ၣ် တၢ်လၢကလံၤသဝံးဘၣ်ဃးဒီးယွၤအသးန့ၣ်လီၤ. လဲၤတၢ်ဆူၣ်ကလဲာ်, ကလံၤဆူၣ်လၢအတြူာ်တၢ်, ကဘၣ်ပှၤတတီတလိၤဘၣ်အခိၣ်တဖၣ်ဆူၣ်မးလီၤ. ယွၤအသးကဲထီၣ်, ကဃၣ်ကဒါအသးတုၤအမၤဝံၤတၢ်, ဒီးတုၤအမၤလၢထီၣ်ပှဲၤထီၣ်တၢ်လၢအကူၣ်ဝဲလၢအသးကံၢ်ပူၤလီၤ. လၢမုၢ်နံၤဆူညါန့ၣ် သုနၢ်ကပၢၢ်တၢ်လီၤ. အခီပညီန့ၣ် နကဲကုၢ်နဘၣ်နးဘၣ်ဖှီၣ်အကတီၢ်ဒ်ဒီး အခီပညီ နကနၢ်ပၢၢ်တၢ်ဝဲတမ့ၢ်တၢ်ညီဘၣ်. ဘၣ်ဆၣ်က့တုၤမ့ၢ်ကစၢ်ယွၤဃၣ်ကဒါက့ၤ ဒီးမၤကၢ်ကွံာ်နီၣ်ယိာ်ဘိဒီးမုၢ်နံၤဆူညါန့ၣ် ပကနၢ်ပၢၢ်က့ၤတၢ်သ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, တၢ်ကီတၢ်ခဲတၢ်တံာ်မုၢ်တံာ်တာ်အကတီၢ် ပတၢ်နၢ်ပၢၢ်တဒုးထီၣ်ထီၣ်ဘးဘၣ်. ဘၣ်ဆၣ်က့န့ၣ် တုၤပအိၣ်ဂၢၢ်အိၣ်ကျၢၤလၢကစၢ်ယွၤအပူၤန့ၣ်ဒီး ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်အပူၤန့ၣ် ပကနၢ်ပၢၢ်က့ၤ တၢ်ကီတၢ်ခဲသ့ၣ်တဖၣ်လၢပတူၢ်ဘၣ်သ့ၣ်တဖၣ်အံၤ လၢမနုၤအဃိလဲၣ်အံၤန့ၣ်လီၤ. လၢတၢ်န့ၣ်အဃိကစၢ်ယွၤဧၢ, မၤစၢၤက့ၤပှၤ, နသးမုၣ်စီဆှံကမၤစၢၤပှၤ, နဖိခွါ ပကစၢ်သးဘိယ့ၣ်ၡူးခရံာ် ကပၢတၢ်လၢပသးကံၢ်ပူၤဒီး ကဟ့ၣ်က့ၤပှၤတၢ်နုာ်ပၢၢ်နၢ်ပှၤကသ့န့ၣ် မၤစၢၤက့ၤပှၤ, မုၢ်မဆါတနံၤပအိၣ်ဒီးတၢ်သံကွၢ်အါမး လၢဘၣ်မနုၤအဃိသ့ၣ်တဖၣ် အကတီၢ်ကယံာ်ထဲလဲၣ်အဃိသ့ၣ်တဖၣ်လီၤ. ဘၣ်ဆၣ်က့န့ၣ်ဒီး ပကသန့ၤပသးလၢကစၢ်ယွၤဒီး ကစၢ်ယွၤကမၤဆူၣ်ထီၣ်ပတၢ်စူၢ်တၢ်နာ်ဒီး ပကလဲၤခီဖျိတၢ်ကီတၢ်ခဲသ့ၣ်တဖၣ်အံၤ ဒ်တၢ်မံမီၢ်အသိးကသ့ဒၣ်ဝဲန့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပှၤ ကလုာ်ပှၤကညီ ထံဖိကီၢ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢသ့ၣ်တဖၣ် သုးခိၣ်သုးနၢ် သုးရ့ၣ်သုးရဲၣ် သုးဒ့သုးတြၢ်သ့ၣ်တဖၣ် ကစၢ်ယွၤကဆိၣ်ဂ့ၤက့ၤအီၤ ကအိၣ်မူလၢတၢ်တီတၢ်လိၤ ဒီးကမၤနၢၤတၢ်လၢတၢ်တီတၢ်လိၤအပူၤကသ့ဒၣ်ဝဲန့ၣ် ကစၢ်ယွၤကဆိၣ်ဂ့ၤက့ၤ ဒီးဆိၣ်ဂ့ၤက့ၤ ပှၤကလုာ်တကလုာ်ဘၣ်တကလုာ်ဒီး ပှၤဘၣ်ကီဘၣ်ခဲဘၣ်နးဘၣ်ဖှီၣ် ဃ့ၢ်မှံဟးဖျိးသ့ၣ်တဖၣ်ခဲလၢာ် ပဃ့တၢ်နာ်ခဲလၢာ် ခရံာ်စၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု